ဟါလၢအဂ့ၤနီၤ ကဒီးတဘျီဒီး ဒီပုၢ်ဝဲၢ်မိၢ်ပၢ် ဖံဖု တံၤသကိးဒီးဖိဒိၣ်ကၢ်လံၤ ကညီဖိကိးဒံကိးဂၤဒဲး, ယအိၣ်ဒီးတၢ်ကစီၣ်အမံၤဒိၣ်တခါလၢတနံၤညါအတီၢ်ပူၤနီၤ, ယဆိကမိၣ်ဒီးကဘၣ်တၢ် post လီၤလၢမဟါတနံၤဒံးဧါ သ့ၣ်ညါဘၣ်, ဒီးယဟဲထံၣ်ဃီတနံၤညါခီဒီး အဝဲဒၣ်အံၤမ့ၢ်ဝဲဒၣ် ပှၤခိၣ်ပှၤနၢ်ဘၣ်ဃးလၢဘျီၣ်ဒိၣ်အကရူၢ်ဖိတဂၤလၢအအိၣ်လၢပဒိၣ်တၢ်ပၢတကပၤန့ၣ်နီၤ အဝဲဒၣ် လဲၤကတိၤလီၤဝဲဒၣ်တၢ်လၢ ဘျီၣ်ဒိၣ်အပူၤနီၤ လၢ အဝဲမၢဝဲဒၣ်တၢ်ကစီၣ်သန့တခါလၢပကိးလၢ Thai PBS နီၤ တၢ်ကစီၣ်သန့အမံၤဒိၣ်မးက့နီၤ လၢ Thai PBS န့ၣ် တဲဝဲဒၣ်မၢအထုးထီၣ်ကွံာ်ဝဲဒၣ် คุณสุทธิชัย หยุ่น အတၢ်ကစီၣ်သ့ၣ်တဖၣ်န့ၣ် မၢထုးထီၣ်ကွံာ်တလိၣ်ပာ်လီၤန့ၢ်အီၤလၢၤဘၣ်နီၤ. တၢ်လၢ คุณสุทธิชัย หยุ่น န့ၣ် အဝဲတဲတၢ်ကစီၣ်လိၤလိၤလီၤနၤ ပှၤတဂၤန့ၣ် ပဒိၣ်တဘၣ်ဘၣ်ဒ်န့ၣ် အဝဲဟဲပဲာ်ထံနီၤဖးပဒိၣ်အဂ့ၢ်ဒ်န့ၣ်လီၤ. တဲဝဲဒ်န့ၣ်လီၤ. ပှၤခိၣ်ပှၤနၢ်ဖဲလဲၣ်တဂၤတဘၣ်ဘၣ် ဖဲလဲၣ်တကပၤတဘၣ်ဘၣ်န့ၣ် အဝဲဟဲပာ်ဖျါထီၣ်ဘၣ်မတၤဒ်လဲၣ် အဝဲမ့ၢ်ပှၤမၤတၢ်ကစီၣ်လီၢ်လံၤတဂၤ มืออาชีพ နီၤ ဘၣ်ဃးလၢ สุทธิชัย หยุ่น န့ၣ် มีความเป็นมืออาชีพ နီၤ ယတဲပကိးလၢကၠီၣ်တဲၣ်ကျီၢ်ဒ်န့ၣ်နီၤ. ဒီး အဝဲဒၣ်မၤသးဒ်သိးလၢအဝဲမၤပျံၤဝဲဒၣ် Thai PBS နီၤ ပှၤတဂၤအံၤန့ၣ် မ့ၢ်ဘျီၣ်ကရူၢ်ပကိးမးလၢ คุณอดิศร နီၤ မ့ၢ်ဘျီၣ်ကရူၢ်တဂၤလၢအဝဲဒၣ်အသးပှၢ်ထီၣ်လံ. တၢ်ဂ့ၢ်တခါအံၤဟဲဟံးန့ၢ်ဝဲဒၣ်လၢ ทนายเดชา အကတိၤလီၤဝဲပာ်ဖျါထီၣ်ဝဲနီၤ ทนายคลายทุกข์ နီၤ တၢ်ကီတၢ်ခဲမ့ၢ်ဘၣ်ပှၤထံဖိကီၢ်ဖိန့ၣ် အဝဲဂုာ်ကျဲးစၢးဒီးမၤစၢၤဝဲဒီးပာ်ဖျါထီၣ် အတၢ်သူၣ်အိၣ်သးအိၣ်ကိးဘျီဒဲးနီၤ. ဒီးတၢ်မ့ၢ်တဘၣ်ဘၣ်န့ၣ် အဝဲဟးထီၣ်တဲစ့ၢ်ကီးလီၤ. ပှၤတဂၤအံၤန့ၣ် အဝဲမ့ၢ်ဝဲဒၣ်ပီၢ်ရီတဂၤလၢ အိၣ်ဒီးတၢ်လဲၤခီဖျိဒီးသ့တၢ်သိၣ်တၢ်သီတၢ်ဘျၢ အဝဲသးတမုာ်ဘၣ်လၢ ဘျီၣ်ကရူၢ်ပဒိၣ် အဘျီၣ်ကရူၢ်ဖိတဂၤအံၤန့ၣ် ပကတဲမး အဝဲဒၣ်မၢဝဲ တၢ်ကစီၣ်သန့ဖးဒိၣ်တခါလၢပကိးလၢ Thai PBS ဒီးတဲမကီၢ်န့ၣ် တဲဝဲဒၣ်လၢ မၢအထုးထီၣ်ကွံာ် ထုးထီၣ်ကွံာ် คุณสุทธิชัย หยุ่น အတၢ်ကစီၣ်န့ၣ် တလိၣ်ပာ်လီၤလၢၤဘၣ်လၢခံန့ၣ်နီၤ. ဒီးတၢ်တခါအံၤန့ၣ် ဒ်သိးလၢတဲဘၣ်မတၤဒ်လဲၣ် အဝဲဟဲပဲာ်ထံနီၤဖးဝဲပဒိၣ်အတၢ်ဖံးတၢ်မၤ ပဲာ်ထံနီၤဖးဝဲဒၣ် ကီၢ်ခိၣ်အတၢ်မၤ ပဲာ်ထံနီၤဖးဝဲဒၣ်ပဒိၣ်တဂၤဂ့ၤတဂၤဂ့ၤအတၢ်ဖံးတၢ်မၤ ဘၣ်ဃးလၢပဒိၣ်အတၢ်မၤသ့ၣ်တဖၣ် အဝဲဒၣ် ทนายเดชา တဲဝဲဒၣ် အဝဲလၢထံကီၢ်တၢ်ဘျၢန့ၣ် တဲဝဲဒၣ်လၢ มาตรา 35 နီၤ ပကတဲမး နီၣ်ဂံၢ် 35 န့ၣ် စံးဝဲဒၣ်ဘၣ်ဃးလၢပှၤမၤတၢ်ကစီၣ်န့ၣ်ဒ်အံၤနီၤ တဲဝဲဒၣ် สื่อมีเสรีภาพ สิทธิเสรีภาพในการนำเสนอข่าว အဃိသတးန့ၣ် တၢ်လၢပှၤမၤတၢ်ကစီၣ်သ့ၣ်တဖၣ်အံၤန့ၣ် တဲဝဲဒၣ်အအိၣ်ဒီးတၢ်သဘျ့လၢထံကီၢ်တၢ်ဘျၢတၢ်ကွဲးအပူၤ တဲဝဲဒၣ်အိၣ်ဒီးတၢ်သဘျ့လၢကတီၣ်ဖျါထီၣ်တၢ်မ့ၢ်တၢ်တီလၢအကဲထီၣ်သးကပဲာ်ထံနီၤဖးဝဲ မ့ၢ်တၢ်သဘျ့လၢပှၤတဲတၢ်ကစီၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်လၢ ပဒိၣ် ပကတဲမး ဘျီၣ်ကရူၢ်တဂၤအံၤလၢအိၣ်လၢပဒိၣ်တကပၤတဂၤအံၤ အတၢ်ကတိၤဝဲန့ၣ် တဲဝဲဒၣ် အဝဲမ့ၢ်ဝဲဒၣ် တၢ်တြီပှၤဂၤအတၢ်ခွဲးတၢ်ယာ် ဒီးတၢ်မၤကမၣ်စ့ၢ်ကီး အနီၢ်ကစၢ်ဒၣ်ဝဲအမူအဒါဒိၣ်မး တဲဝဲဒၣ်. အဃိသတးန့ၣ် ဒ်သိးလၢ ทนายเดชา ทนายคลายทุกข์ န့ၣ် အဝဲဒၣ်ပီၢ်ရီဒ့ဆါန့ၣ် အဝဲဟဲကတိၤပာ်ဖျါထီၣ်ဝဲဒၣ် တဲဝဲဒၣ်ဒ်အံၤနီၤ တဲဝဲဒၣ် လၢ ပှၤလၢအတၢၣ်တၢ်မုာ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤန့ၣ် တဲဝဲဒၣ်လူၤတၢၣ်ပှၤလၢအံၤလၢနုၤတနီၤနီၤ ဘၣ်သးအမံၤဒိၣ်တနီၤနီၤ ဘၣ်သးလၢပှၤကသ့ၣ်ညါအီၤတနီၤ ဘၣ်ခါဆူညါ ဘၣ်သးဝဲဒၣ်လၢပှၤကငါအီၤလၢကတၢၣ်တၢ်သ့ၣ်တဖၣ်အံၤ မ်နကလဲၤတၢၣ်ကွၢ်လၢတၢ်အီၣ်ကဘျံးအီၣ်ကဘျၣ် ပတဲမးလၢအဘျီၣ်ဒိၣ်နီၤ အရူၢ်ဖးဒိၣ်န့ၣ် မၢကွၢ်ကွၢ်ထံကွၢ်ဆးက့ၤကွၢ် ဘျီၣ်ကရူၢ်တဂၤအံၤ အတၢ်စံးတၢ်ကတိၤန့ၣ် မ့ၢ်အမၤကမၣ် ပှၤဂၤအတၢ်ခွဲးတၢ်ယာ်စ့ၢ်ဧါ, ဒီးမ့ၢ်အကစၢ်မၤကမၣ်လီၤအကစၢ်အရူၢ်အသဲးလၢအဒိၣ်အမုၢ်စ့ၢ်ကီးဧါနီၤ. ဒီး ပီၢ်ရီဒ့ဆါန့ၣ် တဲစ့ၢ်ကီးဝဲဒၣ်လၢ မ့ၢ်မၤကမၣ်ဝဲနီၢ်ကီၢ်န့ၣ်နီၤ အဝဲကဘၣ်တၢ်ဖျိးကွံာ်အီၤလၢ ဘျီၣ် ကရူၢ်လၢဘျီၣ်ဒိၣ်အပူၤ လၢအလီၢ်အလၤမ့ၢ်အိၣ်ဘၣ်ဆၣ်သနာ်က့န့ၣ် လီၤတဲာ်ဝဲဒၣ်လဲၤကၠီ ဒီးပီၢ်ရီဒ့ဆါန့ၣ် မၢပှၤဃုသ့ၣ်ညါ မၢပှၤတၢၣ်ဒီး မၢပှၤဘၣ်မူဘၣ်ဒါဃုသ့ၣ်ညါက့ၤ အတၢ်စံးတၢ်ကတိၤသ့ၣ်တဖၣ် ဘၣ်မတၤဒ်လဲၣ် တၢ်စံးတၢ်ကတိၤတခါအံၤန့ၣ် ပှၤထံၣ်ဝဲဒၣ်ဒီးပှၤသ့ၣ်ညါဝဲလၢဒီထံဒီကီၢ် ပှၤလၢအကွၢ် ဘျီၣ်ကရူၢ်တၢ်အိၣ်ဖှိၣ်မုာ်သ့ၣ်တဖၣ်န့ၣ်နီၤ. အဃိသတးန့ၣ် တၢ်ဂ့ၢ်တခါအံၤန့ၣ် အလီၤဘၣ်ဝဲဒၣ် ပီၢ်ရီတဂၤအသးတမုာ်ဘၣ် ဘၣ်မတၤဒ်လဲၣ် တၢ်လၢ คุณสุทธิชัย หยุน န့ၣ် အဝဲမ့ၢ်ပှၤတဂၤလၢအိၣ်ဒီး ကၠီၣ်တဲၣ်ကိးဝဲ มีวุฒิภาวะสูง နီၤ. ဒီးအတၢ်ကစီၣ်န့ၣ် အမ့ၢ်ပဲာ်ထံနီၤဖးတၢ်ကစီၣ်တဘျီဘျီန့ၣ် အါစ့ၢ်ကီးလၢယလဲၤကွၢ်တၢ်ဒီး ယဟဲပျးကဒါက့ၤလၢကညီကျိာ် ဘၣ်မတၤဒ်လဲၣ် အဝဲဒၣ်န့ၣ် အတၢ်သ့ၣ်ညါနၢ်ပၢၢ်န့ၣ် အါဒိၣ်မးနီၤ. ကကတိၤတၢ်ဒီးပှၤ ခိၣ်ပှၤနၢ်တဂၤဂၤ လၢထံကျဲကီၢ်ချၢမ့ၢ်ဂ့ၤ လၢကီၢ်ကၠီၣ်တဲၣ်ပူၤမ့ၢ်ဂ့ၤန့ၣ် အဝဲ phone ဃီၤဝဲကိးဃီၤဝဲဒၣ်န့ၣ် အတၢ်ကတိၤတၢ်ဒီးကိးဂၤဒဲးလီၤ. ဒီးတၢ်ဟ့ၣ်အီၤတၢ်ဂ့ၢ်တၢ်ကျိၤ တၢ်စံးပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ် ခဲလၢာ်ခဲဆ့ကိးဂၤဒဲး မ့ၢ်ပှၤဒိၣ်ပှၤထီသ့ၣ်တဖၣ် ပှၤသိၣ်လိတၢ်လၢ college ကၠိလၢအမံၤဒိၣ်သၣ်တုၤလၢထံကီၢ်တၢ်သိၣ်တၢ်သီတၢ်ဘျၢတၢ်ပၢတၢ်ပြးန့ၣ် အဝဲပှၤသ့ၣ်ညါအီၤခဲလၢာ်ခဲဆ့ဒီး တကးဒံးဘၣ်န့ၣ်နီၤ ပှၤထံဖိကီၢ်ဖိန့ၣ် အီၣ်ပတြၢၤစံးထီၣ်ပတြၢၤလၢ နတၢ်ကစီၣ်သန့ဝဲအံၤ မ့ၢ်တၢ်လၢဒုးကပီၤထီၣ်က့ၤပမဲာ်သၣ်နၤဒ့ ဒီးမ့ၢ်တၢ်လၢအဒုးသ့ၣ်ညါက့ၤပှၤ ဒီးမ့ၢ်တၢ်လၢ တၢ်ကစီၣ်တခါလၢအအိၣ်ဒီးအရူအသဲး အပတီၢ်အိၣ်ဒိၣ်မးနီၤ. အဝဲဒၣ်န့ၣ်ထံဖိကီၢ်ဖိ အတၢ် ပမ့ၢ်ကွၢ်က့ၤလၢ comment ဖဲလၢအတဲလီၤတၢ်တဘျီလၢ်လၢ်န့ၣ် ပကထံၣ်ဘၣ် ပှၤလၢအဟဲဟ့ၣ်ဂံၢ်ဟ့ၣ်ဘါန့ၣ် အါဒိၣ်မးန့ၣ်လီၤနီၤ. ဒီးတၢ်လၢပီၢ်ရီတဂၤအံၤ ကနၣ်ဝဲဒၣ်တမုာ်ဘၣ်န့ၣ် တၢ်ဘျးဘၣ်သးဘၣ်မတၤဒ်လဲၣ်, တၢ်ဘျးဘၣ်နၢ်ဘၣ်မတၤဒ်လဲၣ်. ခိၣ်နၢ်တဂၤဟးထီၣ်တဲတၢ်လၢဘျီၣ်ဒိၣ်ကရူၢ်ပူၤအံၤ မ့ၢ်တၢ်မၤကမၣ်ဝဲဒၣ် ပှၤဂၤအတၢ်ခွဲးတၢ်ယာ်သ့ၣ်တဖၣ်လၢဘၣ်ဃးလၢ ပှၤမၤတၢ်ကစီၣ်ဖိသ့ၣ်တဖၣ် အဝဲကလဲၤသူတၢ်စိတၢ်ကမီၤလၢတၢ်တခါအံၤအဖီခိၣ်န့ၣ် ကီၢ်ကၠီၣ်တဲၣ်ပူၤန့ၣ် ကနးထီၣ်ရုရုလီၤနီၤ. အဲၣ်ဒိးတဲဝဲဒၣ်ဒ်န့ၣ် ဒီးပှၤတဂၤတဲဝဲဒၣ်မ့ၢ်တ တဲဝဲဒၣ်တၢ်ကစီၣ်သန့ဘၣ်ဃးလၢ Thai PBS န့ၣ် နမ့ၢ်တထုးကွံာ်ဝဲဒၣ် คุณสุทธิชัย หยุน အတၢ်ကစီၣ် ခဲလၢာ်ခဲဆ့ဘၣ်န့ၣ် ခါဆူညါန့ၣ် တဘၣ်လီၤနဲၣ်အီၤလၢၤဘၣ် ခီပညီန့ၣ်နီၤ. နမ့ၢ်တထုးကွံာ်ဘၣ်န့ၣ် ယကဃုတၢ်အ့ၣ်လီၤဒီးနၤထီဘိတဘိယူၢ်ဃီန့ၣ်လီၤ. တၢ်ကန့ၣ်လီၤအဃိသတးန့ၣ် မ့ၢ်တၢ်ဂ့ၢ်တခါအံၤအဃိသတးန့ၣ် ပီၢ်ရီတဂၤအံၤ ဂဲၤဆၢထၢၣ်ဒီးတဲလီၤဝဲဒူဒူ တဲလီၤဝဲဒၣ်ဒူဒူ တပျံၤတၢ်ဘၣ်. ပှၤတဒူၣ်ဒၣ်ပှၤသ့ထံကီၢ်တၢ်သိၣ်တၢ်သီတၢ်ဘျၢ တပျံၤတၢ်ဘၣ်ဒီး ပှၤမံၤဒိၣ်သၣ်တုၤလၢကီၢ်ကၠီၣ်တဲၣ်ဒီတဘ့ၣ်ညါ ဒီးထံၣ်ဝဲတၢ်လၢတဘၣ်ဘၣ်သ့ၣ်တဖၣ်န့ၣ် အဝဲဂဲၤဆၢထၢၣ်ပၢဝဲဒၣ်ဒူဒူစ့ၢ်ကီးလီၤ. ဒီးအတၢ်စံးတၢ်ကတိၤဝဲအံၤန့ၣ် ပကတဲမးလၢ ကဘၣ်စၢၤထီၣ်န့ၢ်စ့ၢ်ကီးဒီး တဲခဲးန့ၢ်စ့ၢ်ကီးဒီးပှၤမၤတၢ်ကစီၣ်လၢအပဲာ်ထံနီၤဖးပဒိၣ်သ့ၣ်တဖၣ်အါဂၤအဂီၢ်န့ၣ်လီၤ. ပကတဲမးဒ်န့ၣ် ပှၤလၢအပဲာ်ထံနီၤဖး ပဒိၣ်လၢတၢ်ကစီၣ်သန့လၢအမံၤဒိၣ်မံၤဒိၣ်ဒီး အအိၣ်တဘျုးသန့ညါလၢကီၢ်ကၠီၣ်တဲၣ်ပူၤ ဒီပုၢ်ဝဲၢ်သ့ၣ်နီၤ. ဒီး ပကတဲဒ်လဲၣ် လၢအကျါန့ၣ် ပှၤလၢအမံၤဒိၣ်ကတၢၢ်န့ၣ် ပကပာ်လီၤဝဲ အမ့ၢ်ဝဲဒၣ် คุณสุทธิชัย လီၤနီၤ. အဝဲပှၤပိာ်ထွဲအီၤလၢအကကွဲၢ်ကကွဲၢ်သ့ၣ်တဖၣ်, ပှၤဂၤဒုးပှၤပိာ်ထွဲအီၤဒုးကအိၣ်လၢကကွဲၢ်ကွဲၢ်ဘၣ်ဆၣ်သနာ်က့ ကပဲာ်ထံနီၤဖးဝဲ ကီၢ်ကၠီၣ်တဲၣ်အပဒိၣ်န့ၣ် တပီၢ်အိၣ်ထဲသိး အဝဲဒၣ်ဖံ สุทธิชัย หยุน ဘၣ်နီၤ. ပကတဲမးဒ်န့ၣ် အဃိသတးန့ၣ် လၢတၢ်န့ၣ်အဃိသတးန့ၣ် ပဒိၣ်တဂၤအံၤ မ့ၢ်တၢ်ဘျးဘၣ်အီၤဒ်လဲၣ် တၢ်တမုာ်ဘၣ်အီၤဘၣ်ဒ်လဲၣ်ဒီး အဝဲဂဲၤဆၢထၢၣ်တဲညီဝဲလၢဘျီၣ်ကရူၢ်ပူၤ ဒီး ဖဲလၢ အဂဲၤဆၢထၢၣ်တဲဝဲတဘျီဃီဃီန့ၣ် ပှၤလၢအပိာ်ထွဲဒၣ်သ့ၣ်တဖၣ်န့ၣ် တကဲးဝဲဘၣ် ကနၣ်ဝဲတမုာ်ဘၣ် ဘၣ်မတၤဒ်လဲၣ်လၢ နဘၣ်လဲၤကးဘၢ နကဘၣ်လဲၤမၤနၢၤအီၣ်ဃီပှၤညီလၢပှၤတဲတၢ်မ့ၢ်တၢ်တီ ဒီးတကးဒံးဘၣ် ပီၢ်ရီတဂၤအံၤ ပာ်ဖျါထီၣ်ကဒီးဝဲဒၣ် တဲဝဲဒၣ်ထံဖိကီၢ်ဖိကိးဂၤဒဲး မ်ကၠီၣ်မဲာ်ကၠီၣ်နါ မ်ဟဲသ့ၣ်ညါနၢ်ဟူတၢ်တခါအံၤဒီး ပှၤယဆိကမိၣ်လၢအတၢ်ကစီၣ်ဟးထီၣ်ကအံၤဘျီဒုး အဝဲဒၣ်ပတဲမးဖံ สุทธิชัย หยุน နာ်က့ တအိၣ်ဃိဒိဘၣ်, အဝဲဒၣ်ဒီးကပုာ်လီၤဝဲစ့ၢ်ကီးလီၤ, ကပုာ်ကဒါက့ၤဝဲစ့ၢ်ကီးလီၤ. မ့ၢ်တၢ်ခွဲးတၢ်ယာ် အဝဲတဲခဲးန့ၢ်ဝဲထံဖိကီၢ်ဖိ ပတဲမးလၢ ဖံ สุทธิชัย หยุน เนี่ย เป็นสื่อเป็นกระบอกให้กับคนไทยทั้งประเทศ ယတဲမးဒ်န့ၣ် เป็นเรื่องที่ดี ที่เราจะหาผู้นำเสนอข่าว นักข่าวที่มีประสบการณ์เช่นนี้หายาก อันนี้ในความรู้สึกผมนะครับ ก็ออกมาพูดตามแปลงเป็นภาษาท้องถิ่น ที่ท่านทนาย พี่เดย์เนาะ เรียกว่าพี่เดย์ดีกว่า ทนายคลายทุกข์ ออกมาพูด ผมก็แปลเป็นภาษาของผมเอง ก็เพื่อให้พี่น้องหลายๆ คนจะได้เห็นข่าวนี้ คนที่ไม่ได้ดูการประชุมสภา เขาก็จะได้รู้เป็นบางส่วน คนที่ดูผมนะ ถ้าไม่ดูช่องผมก็ไม่เป็นไร ก็ถ้าดูการประชุมสภาหรือดูพี่เดย์ก็จะรู้ความจริงบางอย่าง ที่สิ่งที่กำลังเกิดขึ้นในประเทศไทยทุกวันนี้คืออะไร ประมาณนี้นะครับ လၢတၢ်န့ၣ်အဃိသတးန့ၣ် ပဆိကမိၣ်လၢမ့ၢ်တၢ်ဂ့ၤလီၤမး လၢပပှၤထံဖိကီၢ်ဖိအဂီၢ်ဒီး မ့ၢ်တၢ်လၢအဝဲဒၣ်ကိးသတြီထီၣ်ဝဲ တၢ်ဂ့ၢ်တခါလၢ ပှၤသုမၤတၢ်ဒ်န့ၣ်တဘၣ်ဘၣ်နီၤ. ဘၣ်မတၤဒ်လဲၣ် သုကလဲၤကးဘၢကွံာ်ပှၤလၢ အကကတိၤနဂ့ၢ်နကျိၤနီၤ. ပှၤကတိၤနဂ့ၢ်နကျိၤန့ၣ် မ့ၢ်ဒ်သိးလၢနကမၤဂ့ၤထီၣ်က့ၤ မ့ၢ်ဒ်သိးလၢနကဘှီဘၣ်ဘျိးဘၣ်ဒါက့ၤတၢ်ခဲလၢာ်ခဲဆ့ လၢအတဘၣ်ဘၣ်သ့ၣ်တဖၣ်နီၤ ဒီးကဂ့ၤထီၣ်က့ၤဝဲ. ပကတဲမးဒ်န့ၣ် ယကတဲညီပှဲၤန့ၣ်လီၤနီၤ. OK နီၤ, အိၣ်ဆူၣ်အိၣ်ချ့, မၤထီၣ်အထီ လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.